ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. အီ coffee တကဲး အဝဲဒၣ် တၢ်ဂ့ၢ်တၢ်ကျိၤတဂီၤညါအံၤလၢကတဲပၠးဒီပုၢ်ဒီဝဲၢ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. ဆၢကတီၢ်ခဲအံၤ ပသ့ၣ်ညါဝဲဒၣ်လၢ သုးမီၤစိရိၤတကပၤအံၤန့ၣ်မ့ၢ်နီၤ, အဝဲသ့ၣ်တၢ်ဆီၣ်သနံး ပဝဲဒၣ်ကညီတကလုာ်အံၤ လၢထံရူၢ်ကီၢ်သဲးမ့ၢ်ဂ့ၤ ပှၤဂ့ၢ်ဝီမ့ၢ်ဂ့ၤ, ဒီးဆူဆၢကတီၢ်ခဲအံၤမ့ၢ်ဆၢကတီၢ်လၢ social media ဆၢကတီၢ်စ့ၢ်ကီး, တၢ်လၢပပှၤကလုာ်ကညီဖိသ့ၣ်တဖၣ်ကြၢးနၢ်ပၢၢ်ဒီးကွၢ်ဝဲဖျါဝဲထံဆံဆဲဆဲမ့ၢ်နီၤ. တၢ်ကရၢကရိလၢကညီဖီၣ်စုကဝဲၤန့ၣ် အိၣ်တဘျုးဖုညါ တဖုဒီးတဖုအဆၢန့ၣ် တၢ်အိၣ်သးဒ်လဲၣ်, ဒီးတဖုဒီးတဖုန့ၣ် အတၢ်ဟူးတၢ်ဂဲၤအိၣ်တုၤလဲၣ် လဲၤတၢ်တုၤလဲၣ် မၤန့ၢ်တၢ်ထဲလဲၣ်, ဒီးမၤဘျုးမၤဖှိၣ်တၢ်ထဲလဲၣ်အီၤဒ်န့ၣ် ကြၢးလၢ ကညီဖိအဂၤနၢ်ပၢၢ်ထွဲသ့စ့ၢ်ကီးမ့ၢ်နီၤ. လၢတၢ်ဂ့ၢ်ဝဲအံၤ တၢ်ဘံဘူစးဃးအဆၢကတီၢ်န့ၣ် သုးမီၤစိရိၤသ့ၣ်တဖၣ်န့ၣ် အခဲအံၤန့ၣ် အဝဲသ့ၣ်တြီလီၤဝဲဒၣ် တၢ်လံၣ်တၢ်လီသ့ၣ်တဖၣ်မ့ၢ်နီၤ. သနာ်က့ပှၤလၢနၢ်ပၢၢ်တၢ်ထံ ထံၣ်ကဒါဆှဲဒီးတၢ်လဲၤခီဖျိမ့ၢ်ဂ့ၤ မၤလိမၤဒိးဘၣ်တၢ်ဒီးတၢ်ဃုသ့ၣ်ညါနၢ်ပၢၢ်သ့ၣ်တဖၣ်အဂီၢ်ဒီး ကနၢ်ပၢၢ်ဝဲကွၢ်သ့ၣ်ညါဝဲလီၤမ့ၢ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤအါကလုာ်အဖီခိၣ်န့ၣ် တဘျီတခီၣ်န့ၣ် တၢ်လၢတၢ်စံးတၢ်ကတိၤမ့ၢ်ဂ့ၤ, တၢ်ဟူးတၢ်ဂဲၤကျိၤကျဲသနူသ့ၣ်တဖၣ်မ့ၢ်ဂ့ၤန့ၣ် တကဲထီၣ်ပှၤကလုာ် ပပှၤကလုာ်အတၢ်ဘၣ်ဘျုးဘၣ်, မ့ၢ်ဒၣ်တၢ်တခါလၢတၢ်သူအီၣ်ပှၤကလုာ်အမံၤဒီး ကဲထီၣ်က့ၤဒုၣ်ဒါအတၢ်ဂံၢ်တၢ်ဘါန့ၣ် အိၣ်ဝဲဒီဒူၣ်စ့ၢ်ကီးလီၤမ့ၢ်နီၤ. အဃိသတးန့ၣ် တၢ်လၢတၢ်ကမၤလီၤတူာ်ပပှၤကလုာ် တၢ်ဒုးပၢဆှၢဝဲဒၣ်ပပှၤကလုာ်ကညီတကလုာ်အံၤ လၢတၢ်ကမၤလီၤတူာ်မၤလီၤဃၣ်အံၤမ့ၢ်နီၤ, အဝဲသုးမီၤစိရိၤလူၤမၤဝဲန့ၣ် တမ့ၢ်ထဲလၢ တၢ်ကမၤဝဲလၢတၢ်စုဆူၣ်ခီၣ်တကးဘၣ်, လၢကျိၤကျဲသနူကလုာ်ကလုာ်န့ၣ်မၤဝဲအဃိ တၢ်ဂ့ၢ်ဝဲအံၤအဖီခိၣ်န့ၣ် တနံၤညါအံၤ တၢ်ကစီၣ်န့ၣ် အိၣ်ဝဲဒၣ်ခံပတီၢ် ဒီးတၢတပတီၢ်န့ၣ် ပသ့ၣ်ညါလၢ KNU တကပၤ ထုးထီၣ်ဝဲဒၣ်ဂ့ၢ်ဂီၤအူလံာ်တၢ်ရၤလီၤတခါတၢ်ကစီၣ်မ့ၢ်နီၤ. သနာ်က့လၢကညီတၢ်ကစီၣ်တကပၤန့ၣ် ဘၣ်ယတထံၣ်ကွဲးလီၤနီတခါဒံးဘၣ်. သနာ်က့လၢ KNU လီၢ်ခၢၣ်သးဒီးကွဲးလံမ့ၢ်နီၤ, လၢ ပကတဲတၢ်သနံလၢအဖုၣ်ဘၣ်န့ၣ် ခီပညီဒ်သိးလၢ ကညီတၢ်ကစီၣ်လၢအဂၤလၢကဒီးရၤလီၤသးလၢ page တဖၣ်န့ၣ် တထံၣ်ကွဲးလီၤဒံးဘၣ်. သနာ်က့လၢ KNU လီၢ်ခၢၣ်သးတကပၤဒုန့ၣ် အဝဲထုးထီၣ်ဝဲတၢ်ဂ့ၢ်ဂ့ၢ်ဂီၤအူမ့ၢ်နီၤ. တၢ်ဂ့ၢ်န့ၣ်တဲဝဲဒၣ်ဒ်အံၤ, ခီဖျိလၢသုးမီၤစိရိၤအံၤ တၢ်ကူၣ်မၤဟးဂီၤဝဲဒၣ်ကညီဒီကလုာ်စၢဖှိၣ်ကရၢတၢ်ကရၢကရိအံၤ ကူၣ်ထီၣ်ဝဲလၢကျဲအဘိဘိအဃိ KNU လီၢ်ခၢၣ်သးထုးထီၣ်ဟ့ၣ်ပလီၢ်ဝဲလံာ်တၢ်ဟ့ၣ်ပလီၢ်တဘ့ၣ်န့ၣ်လီၤ. လံာ်တၢ်ဟ့ၣ်ပလီၢ်ဝဲန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤ မ့ၢ်ဝံၤလီၤဒုန့ၣ် အဝဲတၢ်ကစီၣ်ခံခါတခါဒ်ပသ့ၣ်ညါအသိးလီၤမ့ၢ်နီၤ, ခဲအံၤလၢ KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဝဲဒၣ် ကီးတရံးကီၢ်ဆၣ်လၢအမ့ၢ်ဝဲဒၣ် ရၤမတံကလံၤထံးသူမွဲကၢၢ်ခိၣ်ဟီၣ်ကဝီၤတၢ်လီၢ်ဝးတရံးန့ၣ်မ့ၢ်နီၤ, တၢ်ဒုးကဲထီၣ်ဝဲဒၣ်လၢမ့ၢ်လဲၣ်ပၣ် သဝီတခီတဝၢ်ကိးဝဲဒၣ်လၢ မဲကိးက့ သဝီဖဲန့ၣ်န့ၣ် လၢကီၢ်ကၠီၣ်တဲၣ်တကပၤန့ၣ် ခီဖျိသုးမီၤစိရိၤတၢ်ခးလီၤကျိဖးဒိၣ်အဃိဒီး ကၠီၣ်တဲၣ်သုးတကပၤနာ်က့ က့ၤခးဆၢကဒါက့ၤအဝဲသ့ၣ် ဒီးကျိဖးဒိၣ်လၢကျိချံလၢအခုၣ်မ့ၢ်နီၤ, ခီပညီ small bomb တဖၣ်န့ၣ်မ့ၢ်နီၤ, အိၣ်ဝဲဒၣ်ဂ့ၢ်တၢ်ဂ့ၢ်တဆံးတက့ၢ်စ့ၢ်ကီးန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်ဒ်အံၤမ့ၢ်နီၤ, ဆၢကတီၢ်ဖဲလါ November 29 သီ 2025 န့ၣ် ကဘၣ်ဝဲဒၣ်ဖဲ ဖးဖီမုၢ် 12 နၣ်ရံၣ်အဆၢကတီၢ်အခါလၢကညီကီၢ်ကညီနီၣ်ထိၣ်မ့ၢ်နီၤ, ဖဲန့ၣ်အခါန့ၣ် KNU KNLA ခိၣ်နၢ်ဒိၣ်ထီတဖၣ်မၤဝဲတၢ်ထံၣ်လိာ်ဂ့ၢ်ဂီၤအူတၢ်အိၣ်ဖှိၣ်ဝံၤ ထုးထီၣ်ဝဲလံာ်တၢ်ဘိးဘၣ်ရၤလီၤလၢတၢ်ဟ့ၣ်ပလီၢ်တၢ်ကသ့ၣ်ညါနၢ်ပၢၢ်တၢ်ဂ့ၢ်ရှဲရှဲဖိ တၢ်ကဒီၣ်တဲာ်ဝဲတၢ်အဆၢသ့ၣ်တဖၣ်ကသ့အဂီၢ်န့ၣ်လီၤ. လၢလံာ်ဘိးဘၣ်တၢ်ပာ်ဖျါအပူၤန့ၣ်စံးဝဲဒၣ် ဘၣ်ဃးဒီးသုးမီၤစိရိၤတဖၣ် လၢ KNU တၢ်ကရၢကရိအဖီခိၣ် မၤဝဲတၢ်ထီဒါဒိၣ်ဒိၣ်မုၢ်မုၢ် ဒီး ဟူးဂဲၤဝဲဒိၣ်ထီၣ်ရုၢ်ရုၢ်အဖီခိၣ်အဃိ မ့ၢ်တၢ်ဟ့ၣ်ပလီၢ်တၢ်ဘိးဘၣ်ရၤလီၤန့ၣ်လီၤ. ဘၣ်ဃးဒီး KNU ထံရူၢ်ကီၢ်သဲးတၢ်ပာ်လီၤကျဲသနူအံၤ မ့ၢ်တၢ်လၢအဂၢၢ်အကျၢၤဒီး တၢ်ပာ်လီၤသးကျၢၤမုစုလၢထံကီၢ်ဒီတဘ့ၣ်ဘၣ်တၢ်သ့ၣ်ညါဝဲန့ၣ် တကးဘၣ်, တၢ်သ့ၣ်ညါဝဲန့ၣ်တကးဒံးဘၣ်, KNU အံၤအိၣ်ဒီးတၢ်ဒုးထီဒါ တၢ်ကမၤဟးဂီၤဝဲသုးမီၤစိရိၤ သနူကျိၤကျဲသ့ၣ်တဖၣ်အဂီၢ် KNU စုတီၤဖီလာ် KNLA, KNDO, KNPF ဒီးဝဲၤကျိၤဝဲၤဒ့ၣ်ခဲလၢာ်နုာ်လီၤသကိးဝဲဆူတၢ်ပၢၢ်ဆၢတၢ်ဒုးပျီန့ၣ်လီၤ. ဒီးထံဖိကီၢ်ဖိကမျၢၢ်အဂီၢ် တၢ်ဒုးပျီန့ၣ်လီၤ. တကပၤတခီ သုးမီၤစိရိၤအံၤ ဒ်သိးဒီး KNU တၢ်ကရၢကရိဒီတဖုလၢာ် ဝံၣ်ထီၣ်အခိၣ်တန့ၢ် ဟူးတန့ၢ် လဲၤတသ့ကျဲကကတၢၢ်အဂီၢ် ဒုးထီဒါဝဲ KNU လၢကျဲအဘိဘိတဖၣ်အဘိန့ၣ်လီၤ. KNU အံၤမ့ၢ်ဝဲတၢ်ကရၢကရိတဖုလၢ အဒုးထီဒါဝဲသုးမီၤစိရိၤတဖၣ်နီၤ သုးမီၤစိရိၤသ့ၣ်တဖၣ်နီၤ, သုးမီၤစိရိၤသ့ၣ်တဖၣ်ဒုးထီဒါဝဲ သုးမီၤစိရိၤ တၢ်ကျဲသနူသ့ၣ်တဖၣ်လၢစိၤတဖၣ်စိၤ အဃိ တုၤမုၢ်မဆါတနံၤအံၤ ဘၣ်တၢ်သ့ၣ်ညါဝဲလၢ ထံကီၢ်ဒီတဘ့ၣ်န့ၣ်လီၤ. ခီပညီ ခဲနံၣ်ပၤန့ၣ် ဘၣ်ဃးလၢသုးမီၤစိရိၤစနံးန့ၣ် အဝဲစးထီၣ်ဆိကတၢၢ်လီၤ ပမ့ၢ်က့ၤကွၢ်န့ၣ်မး ပတဲလၢထီလၢၤဘၣ်. ပမ့ၢ်တဲဒ်တစံၣ်စိၤကတၢၢ်တသ့လၢၤဘၣ်မ့ၢ်နီၤ. ဒီးတဲဝဲဒၣ် KNU စးထီၣ်လၢတၢ်မၤဝဲ တၢ်မၤဝဲဒၣ် မက ကိးဒၣ်လၢ မကမ ခီပညီ တၢ်ထုးထီၣ်တီခိၣ်ရိၣ်မဲဝဲဒၣ် NDF National Defense Force မ့ၢ်နီၤ သုးကရူၢ်ပာ်ဖှိၣ် ဖဲ1993ဆၢကတီၢ် ခီပညီဖဲန့ၣ်အခါန့ၣ် ကလုာ်ဒူၣ်ဖီၣ်စုကဝဲၤအဝဲၤလီၢ်အရူအတ့သ့ၣ်တဖၣ်န့ၣ် ပမ့ၢ်တဲဒီးအိၣ်ဖှိၣ်ဖဲ မၤနၢၤပျီစိၤဆၢကတီၢ်ဖဲန့ၣ်အခါန့ၣ်မ့ၢ်နီၤ ဖဲန့ၣ်အခါန့ၣ် မီၤစိရိၤကရူၢ်မ့ၢ်ဝဲဒၣ် နဝတ အစိၤ နဝတ စိၤအခါန့ၣ် ဂုာ်ကျဲးစၢးမၤလီၤပှီၢ်က့ၤဝဲဒၣ် KNU ဒီးသိၣ်မှံၤတၢ်ကရၢ ပာ်ဖှိၣ်တဖၣ်န့ၣ်လီၤ. ဖဲန့ၣ်အခါ နဝတ စိၤအခါ အဝဲသ့ၣ်မၤဝဲ ဘၣ်ဃးဒီး KNU သိၣ်မှံၤသုးကလုာ်ဒူၣ်ဖီၣ်စုကဝဲၤတဖၣ်အံၤ မီၤစိရိၤထုးကွံာ်ဝဲလၢတၢ်ကပတုာ်တၢ်ခးဒီးမၤက့ၤတၢ်မုာ်တၢ်ခုၣ်ဝံၤ မၤဝဲတုၤလၢ KNU တၢ်ကရၢကရိဘၣ်အိၣ်တ့ၢ်လီၤဆီက့ၤဒၣ်ထဲတဖုန့ၣ်လီၤ. ဝံၤန့ၣ် နဝတ အစိၤအံၤန့ၣ် စးထီၣ်လၢ KNU သိၣ်မှံၤတဖၣ်က့ၤမၤတၢ်မုာ်တၢ်ခုၣ်ဒီး အဝဲသ့ၣ်ဝံၤဝံၤဒီး ထံၣ်ဝဲလၢ KNU အံၤ ဂံၢ်ဘါလီၤစှၤဒီးအိၣ်တ့ၢ်က့ၤထဲတဖုဧိၤအဃိ နဝတ စးထီၣ်မၤလီၤပြံလီၤပြါကဒါက့ၤဝဲဒၣ် KNU စုတီၤဖီလာ်သိၣ်ဒူကရူၢ်တဖၣ်လီၤ. စးထီၣ်ဖဲ1998နံၣ်န့ၣ် နဝတ အံၤ သဖိဒုးဝဲ KNU လၢဒုးယၤ ထံရူၢ်ကီၢ်သဲးမုၢ်ကျိၤဝဲၤကွာ်ဒီးတၢ်ဘူၣ်တၢ်ဘါကျိၤကျဲတဖၣ် အဘိဘိအဖီခိၣ်အဃိ KNU ဘၣ်ဒိဝဲဖးဒိၣ်န့ၣ်လီၤ. ဆၢကတီၢ်ဖဲ KNU တၢ်ကရၢကရိသုးဂံၢ်ဘါလီၤစှၤအခါ သုးမီၤစိရိၤအံၤ မၤဝဲတၢ်ပတုာ်တၢ်ခးဒီး KNU တၢ်ကရၢကရိအခါစ့ၢ်ကီးအိၣ်ဝဲလီၤ. ဂုာ်ကျဲးစၢးဒီးကအဲၣ်ဝဲ ကူၣ်ထီၣ်ဝဲကျဲဘိဘိကွဲန့ၢ်လွဲန့ၢ်ဝဲ KNU ဘၣ်ဆၣ်သနာ်က့ တန့ၢ်ဘၣ်အဃိ နဝတ အစိၤဆၢကတီၢ်လၢာ်ဝဲဒီး စကစ အစိၤအံၤ ကူၣ်ထီၣ်ကဒီးဝဲလၢ တၢ်လၢ KNU ဖီခိၣ်ဒီး ဆီၣ်သနံးပာ်ဒ့ၣ်ပာ်ကမၣ်ဝဲလၢ KNU မ့ၢ်ပှၤလၢ မၤကၤတၢ်လံၣ်အီၣ်လီအီၣ်ကျိၣ်စ့ online ဒီး DKBA ကရူၢ်န့ၣ်လီၤ. အဝဲန့ၣ်ရှဲလီၤ. တၢ်ဂ့ၢ်အံၤဘၣ်တၢ်ကွၢ်က့ၤလၢအဘူးကတၢၢ် ဖဲလါနိၣ်ဝ့ဘၢၣ် 28သီ 2025နံၣ် သုးမီၤစိရိၤပှၤကတိၤတၢ်ပၢ စီၤမ့ထိ စီၤ ဃုထီၣ်ဝဲတၢ်က့ၣ်ဒီး ဒ်သိးကညီဖိတၢ်ဖီၣ်စုကဝဲၤတၢ်ပၢၢ်ဆၢ ကဒဲကဒဲ ဒီးကညီကမျၢၢ်တဖၣ်ကွၢ်တၢ် သုတဖျါတရှဲအဂီၢ် တၢ်ဘံဘူစးဃးဘၣ်ဃးဒီးတၢ်ဂ့ၢ်အံၤ KNU ဒီး DKBA တၢ်မၤသကိးတၢ် တၢ်မၤသကိးက့ၤတၢ် သူၣ်ထီၣ်က့ၤတၢ်နၢ်ပၢၢ်လၢ ပက တက့တခီအိၣ်ဝဲ သုတဂၢၢ်တကျၢၤတဂ့ၤမ့ၢ်ဂ့ၤ တကပၤဒီးတကပၤအဂ့ၢ်တဖၣ် တကပၤဒီးတကပၤတၢ်ဂ့ၢ်သ့ၣ်တဖၣ်မ့ၢ်ဂ့ၤ ဝံၤခီဖျိ ဆၢကတီၢ်ဖဲ KNU နုာ်လီၤ ရှဲပျီကွံာ် မ့လပၣ် ကၠၢဖၠၣ်ကရၢအခါ ဖျါထီၣ်ဒီးတၢ်အုၣ်ကီၤသးလၢသုးမီၤစိရိၤပဒိၣ်လံာ်တၢ်စဲးစုပနီၣ်သ့ၣ်တဖၣ် လၢတၢ်ဟ့ၣ်တၢ်ပျဲလၢမီၤစိရိၤဒီးပှၤမၤသကိးတၢ်ကရၢ အိၣ်ဝဲအသိးအဃိ ဖဲကရၢအပူၤဖဲန့ၣ် အိၣ်စ့ၢ်ကီးဒီးပှၤဘၣ်ထွဲ DKBA အပှၤအဃိ KNU KNLA ဒီး DKBA အံၤန့ၣ် မ့ၢ်ပှၤလၢအမၤဝဲဒၣ် ကၠၢဖၠၣ်ဒ်သိးသိးန့ၣ် စီၤမဲလိစံးဝဲန့ၣ်လီၤ. လၢတၢ်ထုးထီၣ်ပာ်ဖျါအပူၤ စီၤမ့ထိ သုးမီၤစိရိၤစီၤမ့ထိစံးစ့ၢ်ကီးဝဲ DKBA KKO ပှၤကရၢကရိထီၣ်ပှၤပၢၤလီၢ်ဆ့ၣ်နီၤ မါရီဘၣ်စၣ်အံၤ မ့ၢ်ပှၤတဂၤလၢ KNU ဟ့ၣ်ဝဲမူဒါလၢကဘၣ်တီခိၣ်ရိၣ်မဲဝဲန့ၣ်လီၤ. ဘၣ်ဆၣ်သနာ်က့ ဘၣ်ဃးဒီးမါရီဘၣ်စၣ်တၢ်မၤတၢ်ဒုးအိၣ်ထီၣ်ဝဲ DKBA KKO အံၤ တဘၣ်ဃးဝဲဒီး KNU နီတစဲးဘၣ်န့ၣ်လီၤ. ဘၣ်ဆၣ်ဆၢကတီၢ်ဖဲ1997အဆၢကတီၢ်န့ၣ် ဒ်တၢ်သ့ၣ်ညါဝဲအသိးလီၤ. ဖဲန့ၣ်စိၤဆၢကတီၢ်အခါ ယဆိကမိၣ်န့ၣ် ခွံဆံနွံတမ့ၢ်ဘၣ် ကဘၣ်ဝဲ2007အီၤ တၢ်ကွဲးအကမၣ်စဲး တၢ်ရီဘၣ်စၣ်န့ၣ် အဝဲက့ၤဒုးအိၣ်ထီၣ်ဝဲဒၣ် DKBA KKO န့ၣ် ဘၣ်ယဲဖဲ2007 2008ဖဲန့ၣ်လီၤမ့ၢ်နီၤ DKBA အကျိုးပြုတဖုန့ၣ် တၢ်2010န့ၣ်လီၤဖးဒီးမ့ၢ်နီၤ သနာ်က့တၢ်ကွဲးခါကမၣ်တစဲး ယဆိကမိၣ်ကဘၣ်လၢ2007 ဖဲ2007အစိၤဆၢကတီၢ်အခါန့ၣ် KNU KNLA KNDO ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်ဒီး သုးမီၤစိရိၤအပှၤတဖၣ်မၤဝဲတၢ်ထီၣ်ဒုးဆူၣ်ဆူၣ်ကိၤကိၤအဆၢကတီၢ် ဖဲန့ၣ်ကညီကမျၢၢ်တဖၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲတၢ်ဃ့ၢ်တၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ် စးထီၣ်လၢ1995တုၤဃီၤလၢ2010နံၣ်အတီၢ်ပူၤဆၢကတီၢ်ဖဲန့ၣ်အခါန့ၣ် KNU တကပၤဘၣ်ကွၢ်ဆၢၣ်မဲာ်စ့ၢ်ကီးဒီးထံရူၢ်ကီၢ်သဲးတၢ်ဂ့ၢ်ကီ ပှၤဂ့ၢ်ဝီဒုးယၤမုၢ်ကျိၤဝဲၤကွာ် တၢ်ကီတၢ်ခဲကလုာ်ကလုာ်ဂံၢ်လီၤစၢ်ဘါလီၤစၢ်ဆၢကတီၢ်ဒ်သိးဒီး တၢ်ပၢၤဃာ်က့ၤ တၢ်ကရၢကရိပှၤဂ့ၢ်ဝီထံရူၢ်ကီၢ်သဲးကျိၤကျဲသနူ လၢကညီကလုာ်အဂီၢ်ကဂၢၢ်ကကျၢၤထီၣ်က့ၤအဂီၢ်ဘၣ်ဟူးဂဲၤဝဲကျဲအဘိဘိဆၢကတီၢ်အခါ မၤရီဘၣ်ဆၣ်လၢအအိၣ်လၢကီၢ်သၢဘ့ၣ်တဘ့ၣ်အံၤ ဟဲက့ၤလီၤဒုးအိၣ်ထီၣ်ဝဲ KKO တၢ်ကရၢကရိ ဒီးပြၢဝဲထံရူၢ်ကီၢ်သဲးသနူကျဲတၢ်ဘၣ်ဃးဒီး အဝဲ KNU န့ၣ်လီၤ. မၤရီဘၣ်ဆၣ်အံၤ ဘၣ်တၢ်ထုးထီၣ်တ့ၢ်အီၤလၢ KNU တၢ်ကရၢကရိတကပၤန့ၣ်လီၤ. ရီဘၣ်ဆၣ်သုကသ့ၣ်ညါလၢၤမး အသံဒံးဘၣ်ယၤမးနီၤ လၢညါန့ၣ် အိၣ်ဖဲ Minnesota န့ၣ်မးနီၤ အဝဲန့ၣ်အီၤမးနီၤ ဒီးဖဲန့ၣ်အခါဘၣ်လၢနခါမှ့ဒီး အဝဲနခါမှ့ဒီး ပကတဲလၢနခါမှ့ဒီး အဝဲဒၣ်မီၤဆံၣ်သူးတဘၣ်ဂီၢ်လိာ်သးအဆၢကတီၢ် ခီပညီန့ၣ် DKBA ဒီး BGF တဲဖးအဆၢကတီၢ်ဖဲန့ၣ်မးနီၤ. တၢ်ဂ့ၢ်အံၤ တကပၤတခီတုၤဆၢကတီၢ်ခဲအံၤ သုးမီၤစိရိၤစီၤမ့ထိ ဆီၣ်သနံးဒီးစံးဝဲလၢ DKBA KKO တၢ်ကရၢကရိအံၤ ကျိာ်ထူဘီပှဲၤမးနီၤ. အဝဲသ့ၣ်အတၢ်ကရၢကရိမိၢ်ပှၢ်န့ၣ်မ့ၢ်ဝဲဒၣ် KNU န့ၣ်လီၤ. သနာ်က့ အဝဲတဲတခါန့ၣ် ယမ့ၢ်ကွၢ်လၢအဖုၣ်ဒီး ကညီဒီးအမိၢ်ပှၢ်ဒ်မ့ၢ် KNU ဒ်မ့ၢ်မးနီၤ. ဘၣ်ဆၣ်သနာ်က့ တၢ်လၢတၢ်ဒုးအိၣ်ထီၣ်တၢ်ကရၢကရိအဒ့အီၤဒ်န့ၣ် တမ့ၢ် KNU ဘၣ်ဒ်န့ၣ် ဘၣ်ဃးဒီး DKBA KKO တၢ်ဖံးတၢ်မၤတဖၣ် ဒိးန့ၢ်ဘၣ်ဝဲတၢ်ပျဲလၢ KNU တၢ်နဲၣ်လီၤအဃိ အဝဲမူဒါန့ၣ် မၤဝဲဒၣ်လီၤအဂ့ၢ်န့ၣ် စီၤမ့ထိန့ၣ်တဲဝဲဒ်န့ၣ်လီၤ. ဘၣ်ဆၣ်တၢ်ဂ့ၢ်အံၤ KNU တကပၤတဲဖျါက့ၤဝဲဒၣ် ရှဲရှဲပျီပျီ ဒ်သိးထံဖိကီၢ်ဖိကနၢ်ပၢၢ်ကသ့သ့ၣ်ညါဝဲ ကညီတၢ်ပၢၢ်ဆၢကရူၢ်တဖၣ်အံၤ ပှၤဖီၣ်စုကဝဲၤလီၤပြံလီၤပြါအဒူၣ်အဆၢတဖၣ်ကသ့အဂီၢ်န့ၣ် တဲဖျါဝဲလိၤလိၤန့ၣ်လီၤ. ပှၤဖီၣ်စုကဝဲၤတဖုလၢသုးမီၤစိရိၤဒုးအိၣ်ထီၣ်ဝဲ ဒီးထီဒါပၢၢ်ဆၢကဒါက့ၤ KNU န့ၣ် ဆိကတၢၢ်မ့ၢ်ဝဲ DKBA န့ၣ်လီၤ. အဝဲန့ၣ်စ့လီၤ. တချုးဒံးလၢတၢ်ဂ့ၢ်တဖၣ်ကဲထီၣ်သးန့ၣ် အနံၣ်တဖၣ်နံၣ် အလါတဖၣ်လါ KNU ဟ့ၣ်ကူၣ်ဟ့ၣ်ဖး ကိးထံၣ်လိာ်တဲနၢ်ပၢၢ်ဘၣ်ဆၣ်သနာ်က့ DKBA အံၤ ဂဲၤဆၢထၢၣ်ဒၣ်လၢသုးမီၤစိရိၤအအိၣ်တကပၤ ဖျါဝဲရှဲရှဲလီၤ. ဂဲၤဆၢထၢၣ်သဃဲၤဒီးသုးမီၤစိရိၤတဲာ်တဲာ်ဖျုဖျုလီၤ. ဆၢကတီၢ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤအခါ ထံကီၢ်ဒီတဘ့ၣ်ကမျၢၢ်ကိးသတြီဆၢကတီၢ်အခါ KNU KNLA ဂဲၤဆၢထၢၣ်ထီဒါသကိး နုာ်လီၤသကိးတၢ်ဒုးပျီလၢကမျၢၢ်အကျါဘၣ်ဆၣ်သနာ်က့ DKBA ခိၣ်နၢ်ဒိၣ်ထီသ့ၣ်တဖၣ် ဆဲးလဲၤဒံးဝဲလၢ NCA အကျဲဒီး လဲၤဒၣ်တၢ်ဒ်အကစၢ်ဒၣ်ဝဲအသနူအသိးအိၣ်ဝဲန့ၣ်တၢ်ထံၣ်ဝဲရှဲရှဲလီၤ. ပကကွၢ်က့ၤဖဲအဘူးဆၢကတီၢ် ဖဲလါအီကူး 26 သီ 2025 နံၣ်န့ၣ် KNU ထီဒါဝဲ ဘၣ်ဃးဒီးသုးမီၤစိရိၤတကပၤ တၢ်ကမၤတၢ်ဃုထၢဝဲန့ၣ်မ့ၢ်နီၤ တၢ်ဃုထၢ ဘၣ်ဆၣ် DKBA အံၤ ထုးထီၣ်ဘိးဘၣ်ရၤလီၤက့ၤဝဲလၢ ကဂဲၤဆၢထၢၣ်ဃုာ်ဒီးသုးမီၤစိရိၤတကပၤန့ၣ် တၢ်ဂ့ၢ်အံၤဖျါဝဲရှဲရှဲဖိလီၤ. DKBA အံၤ လဲၤဒၣ်တၢ်ဒ်အသ့ၣ်တၢ်ပာ်လီၤကျဲသနူအသိးလဲၤဒၣ်တၢ်လီၤဆီလီၤ. တဘၣ်ထွဲဒီး KNU နီတစဲးဘၣ်န့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤတကပၤအံၤ စံးဝဲလၢ KNU ဒီး DKBA မ့ၢ်ဝဲ ပှၤမၤကၤကၠါဖၠၣ်တၢ်မၤဒ်သိးသိးန့ၣ် စံးဝဲဒၣ်ဒ်န့ၣ်လီၤ. ဘၣ်ဆၣ်ခီဖျိ KNU တကပၤ တၢ်ပာ်သးဂၢၢ်ဂၢၢ်ဒီးထံရူၢ်ကီၢ်သဲးတၢ်ပာ်သးဖီခိၣ် ဘၣ်ဃးဒီးသုးမီၤစိရိၤသနူ တၢ်ကမၤ တၢ်ဃုထၢယီၤဘျၣ်တဖၣ်မ့ၢ်ဂ့ၤ, တၢ်ကဲထီၣ်တန့ၢ်တဂ့ၤအဂီၢ် KNU ထီဒါဝဲတဲာ်တဲာ်အဃိ, သုးမီၤစိရိၤတၢ်ဟးတၢၤလီၤမ့ၣ်ပိၢ်, တၢ်မၤသံမၤဝီ, တၢ်သူတၢ်စုဆူၣ်ခီၣ်တကး, တၢ်မၤထီဒါပှၤဂ့ၢ်ဝီခွဲးယာ်မၤတရီတပါ, မၤသံမၤဝီ, မၤလီၤဆံးလီၤစှၤ, မၤလီၤသဘှံး, မၤလီၤဟါမၢ်ပှၤကလုာ်ဒူၣ်သ့ၣ်တဖၣ် ဘၣ်တၢ်ဒီးတကးဘၣ် တၢ်မူၤတၢ်ဘှီး ကၠါဖၠးတၢ်မၤသ့ၣ်တဖၣ်လၢမီၤစိရိၤမၤဝဲန့ၣ် KNU တပၤ ထီဒါဝဲတဲာ်တဲာ်ဖျုဖျုအဂ့ၢ်န့ၣ် ကမျၢၢ်ဒီးထံဖိကီၢ်ဖိအါဂၤ လၢကီၢ်ပူၤသ့ၣ်ညါစ့ၢ်ကီးလီၤ. ကညီဒီကလုာ်တၢ်ထူၣ်ဖျဲးအဂီၢ် KNU ဆၢတဲာ်ဝဲကျဲ ကျၢၤမုစုဒီး ထီဒါဝဲသုးမီၤစိရိၤတၢ်မၤသ့ၣ်တဖၣ်ခဲလၢာ်လီၤ. တၢ်ဂ့ၢ်အံၤဒ်သိးထံဖိကီၢ်ဖိကညီကမျၢၢ်သိၣ်မှံၤကရၢတဖၣ်ကကွၢ်ဖျါရှဲ ပဲာ်ထံနီၤဖးကသ့အဂီၢ် KNU ဘိးဘၣ်ရၤလီၤဝဲလီၤ. အဝဲန့ၣ်ရှဲလီၤဒီပုၢ်ဒီဝဲၢ်မ့ၢ်နီၤ, ခီပညီန့ၣ် တၢ်လၢသုးမီၤစိရိၤန့ၣ် အဝဲကွၢ်ဝဲဃဲဃဲလီၤ. ကညီဖိတဖၣ်မ့ၢ်နီၤ, ခီပညီဖဲတၢ်ဒုးအိၣ်ထီၣ် KKO ဆၢကတီၢ်ပထံၣ်လီၤမ့ၢ်နီၤ, ကညီခိၣ်နၢ်သ့ၣ်တဖၣ်ဒ်လဲၣ်ဒ်လဲၣ်ဒ်အိၣ်မ့ၢ်နီၤ, ဒီးကညီကဒဲဒဲမ့ၢ်နီၤ, သနာ်က့န့ၣ် အဝဲကွၢ်ဝဲဒၣ်တၢ်သ့ၣ်တဖၣ်န့ၣ်မ့ၢ် အဝဲပကတဲယၤလဲၣ် တၢ်သ့ၣ်တဖၣ်န့ၣ်အီၤဒ်န့ၣ် အဝဲတဘၣ်မဲာ်ဘၣ် တၢ်လၢသုးမီၤစိရိၤန့ၣ်မ့ၢ်နီၤ. အဃိတၢ်လၢတၢ်ဂ့ၢ်ဝဲအံၤန့ၣ် ကညီဖီၣ်စုကဝဲၤနာ်က့မ့ၢ်နီၤ, လၢတၢ်ကသ့ၣ်ညါဝဲအဂၢၢ်အကျၢၤဖဲလဲၣ်တဖု ဒီးအမၤတၢ်လီၤတံၢ်ဖဲလဲၣ်တဖုအီၤဒ်န့ၣ် တၢ်ကဘၣ်ဆၢတဲာ်အီၤမ့ၢ်သ့လီၤ. အဃိတၢ်ဒီးကညီခိၣ်နၢ်သ့ၣ်တဖၣ်ကြၢးဘၣ်ဝဲလၢ အသ့ၣ်နၤယဲကဘၣ်မၤဝဲဒ်ပတဲတ့ၢ်မ့ၢ်နီၤ, မ့ၢ်သူန့ၣ်သူ, မ့ၢ်ဝါန့ၣ်ဝါ, မ့ၢ်လါန့ၣ်လါ, မ့ၢ်ကွံန့ၣ်ကွံ, ခီပညီမ့ၢ်ဘီန့ၣ်ဘီ, မ့ၢ်ဝါန့ၣ်ဝါ ဒ်န့ၣ်ရှဲရှဲဖိလီၤ. မ့ၢ်မၤယီနီသးဒ်န့ၣ် ကဲထီၣ်ဝဲသုးမီၤစိရိၤအတၢ်ဂံၢ်တၢ်ဘါဒီးတၢ်တုၤဝဲပျံၤတခါ, ခီပညီမ့ၢ်ဝဲစှၤတခိၣ်လၢအတြၢ်အါဒ်န့ၣ် လၢမီၤစိရိၤအဂီၢ်ဒီးညၣ်လၢနဃဲၣ်လီၤဘၣ်ကီဒ်န့ၣ်, အဃိတၢ်မ့ၢ်မၤပှၤမ့ၢ်မၤရှဲရှဲဖိဒ် ခီပညီ DKBA န့ၣ် DKBA လီၤ. ကညီဒီးကညီဘၣ်ဆၣ်သနာ်က့ ဟူးဂဲၤဝဲကျဲလၢ သုးမီၤစိရိၤတၢ်ဘၣ်သးဆူ BGF န့ၣ် BGF ဒ်န့ၣ် လၢအဂၤသ့ၣ်တဖၣ်န့ၣ်ဒ်န့ၣ် ပတယၢၤလၢၤဘၣ်အဂၤသ့ၣ်တဖၣ်န့ၣ်မ့ၢ်နီၤ တၢ်တလီၤဆီဘၣ်. အဃိတၢ်ဒီးလၢပှၤလၢဂဲၤဆၢထၢၣ်ထီဒါ ဒီးဟီၣ်ကဝီၤတၢ်လီၢ်သ့ၣ်တဖၣ်တၢ်အိၣ်သးဒ်လဲၣ်အီၤဒ်န့ၣ် ကြၢးလၢကမျၢၢ်သ့ၣ်တဖၣ်နၢ်ပၢၢ်အီၤဆှဲဆှဲဆှဲဖိန့ၣ်လီၤ. Okay အဝဲန့ၣ်တၢ်ဂ့ၢ်တခါမ့ၢ်နီၤ. Okay ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤဒီးပမ့ၢ်က့ၤကွၢ်ကဒါန့ၣ်နီၤ, အပှၤလၢဘၣ်တၢ်ဖီၣ်ချုးလၢ ကြားဖြတ် အီၤဒ်ဒီး လၢခံလီၤတတုၤလၢပှၤပျၢ်လီၤတၢ်လီၢ်အိးထီၣ်ဝဲကျဲမ့ၢ်နီၤ. အဝဲသ့ၣ်နာ်အံၤအမူအဒါဒီးကစၢ်န့ၣ် လဲၤဝဲလီၤလီၤဒ်န့ၣ်မ့ၢ်နီၤ. တနၤ အဝဲ DKBA တကပၤန့ၣ်, သနာ်က့ဒီး DKBA န့ၣ် ပမ့ၢ်တဲတၢ်ကတိၤလၢာ်န့ၣ် အဝဲန့ၣ်အိၣ်ကဒါလၢ ခီပညီတၢ်လၢ DKBA န့ၣ် ဟးထီၣ်ဝဲဒၣ်လၢ ထုးဖးက့ၤသးဒီးပၢၢ်ဆၢကဒါက့ၤဝဲဒၣ် KNU ဒီးအဝဲက့ၤသန့ၤက့ၤသးဒီးသုးမီၤစိရိၤ ဒီးသုးမီၤစိရိၤဒုးအိၣ်ဖျဲၣ်ထီၣ်က့ၤအဝဲသ့ၣ်တၢ်ကရၢကရိ, မ့ၢ်ဝံၤလီၤဒ်န့ၣ် လၢအဝဲသ့ၣ်တၢ်ကရၢကရိအကျါ ထုးဖးကဒါက့ၤအသးဒီးဒုးအိၣ်ထီၣ်ကဒါက့ၤဝဲဒၣ်ဒ်သိး အဝဲ DKBA တဲဖးခံဖုဒီး BGF သ့ၣ်တဖၣ်အိၣ်ထီၣ်ဒ်န့ၣ်မ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးန့ၣ် ပကလဲၤကဒါက့ၤဝဲတၢ်ဂ့ၢ်တၢ်ကျိၤ တၢ်ကစီၣ်လီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါန့ၣ် သုးမီၤစိရိၤတဖၣ်အံၤန့ၣ် အိၣ်အဝဲပသ့ၣ်ညါလၢတၢ်ခးလီၤကျိဖးဒိၣ်မ့ၢ်နီၤ. ခီဖျိသုးမီၤစိရိၤတကပၤတၢ်ခးလီၤကျိဖးဒိၣ် ဆူကီၢ်ကၠီၣ်တဲၣ်တကပၤအဃိလီၤတဲာ်မ့ၢ်နီၤ, ကၠီၣ်တဲၣ်တကပၤက့ၤခးဆၢကဒါက့ၤအဝဲသ့ၣ်ဒ်န့ၣ်မ့ၢ်နီၤ, တဲဝဲဒ်အံၤ တၢ်ကဲထီၣ်သးန့ၣ် ဆၢကတီၢ်ဖဲလါနိၣ်ဝ့ဘၢၣ် အသီ 30 2025 နံၣ် ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် 17 မံးနံးအဆၢကတီၢ်, သုးမီၤစိရိၤတၢ်ခးလီၤဝဲကျိဖးဒိၣ်အံၤ ခီဖျိတၢ်ဒုးတၢ်ယၤဆၢကတီၢ် လီၤတဲာ်ဝဲလၢကီၢ်ကၠီၣ်တဲၣ်မဲၢ်ကိးက့တခီတဝၢ်ဒီးမ့လပၣ်န့ၣ်လီၤ. သုးမီၤစိရိၤတၢ်ခးလီၤကျိဖးဒိၣ်ချံတဖၣ်မ့ၢ်ဝဲဒၣ် 60 MM mortar တဖၣ်န့ၣ်လီၤ. ဒီးလီၤတဲာ်ဝဲယဲၢ်ဖျၢၣ်ခဲလၢာ်ခဲဆ့ ဘၣ်ဟးဂီၤဝဲကၠီၣ်တဲၣ်သဝီဖိဟံၣ်ဒီး တယါတဖျၢၣ်ဒီးပှၤကမျၢၢ်လၢအငါအိၣ်ဟံၣ်တဖၣ်ဘၣ်ဒိဝဲစ့ၢ်ကီးအိၣ်ဝဲန့ၣ်လီၤ. ဘၣ်ဒိဝဲဖိသၣ်သၢဂၤဒီး ဘၣ်ဒိဝဲဒၣ်ကမျၢၢ်သၢဂၤအကျါ ပၣ်ဝဲဖိသၣ်ခံဂၤဒီးပှၤဒိၣ်တုာ်ခိၣ်ပှဲၤတဂၤန့ၣ်လီၤ. KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ ရၤမတံဝ့ၢ် ကလံၤထံးတကပၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢသူမွဲကျိကၢၢ်ခိၣ်ဒူသဝီဟီၣ်ကဝီၤတၢ်လီၢ်တဖၣ်အံၤ သုးမီၤစိရိၤ BGF တဖၣ်မၤဝဲတၢ်ထီၣ်ဒုးဒီးတၢ်ဟဲထီၣ်ဂုာ်န့ၢ်ဆူၣ်ဟီၣ်ကဝီၤဖီခိၣ် ဟးတၢၤလီၤဝဲကဘီယူၤ drone မ့ၣ်ပိၢ်ဒီးတၢ်ခးလီၤဝဲကျိဖးဒိၣ်အိၣ်ဝဲတဘိယူၢ်ဃီအဃိ တနံၤအတီၢ်ပူၤအစှၤကတၢၢ်သုးမီၤစိရိၤအံၤ တၢ်ဘၢၣ်စၢၤအစှၤကတၢၢ် 2 နၣ်ရံၣ်တဘျီ မ့တမ့ၢ် 3 နၣ်ရံၣ်တဘျီ ခးလီၤဝဲကျိဖးဒိၣ် 60 MM, 120 MM, 81 MM ဒီး 122 MM mortar သ့ၣ်တဖၣ်န့ၣ်လီၤ. တၢ်လၢကျိဖးဒိၣ်ခဲလၢာ်န့ၣ် ကလီၤဝါကိးလၢ mortar မ့ၢ်နီၤ, ပှၤကညီဟီဒီးကိးဖှိၣ်န့ၣ် mortar မ့ၢ်နီၤ နီၢ်နီၢ်န့ၣ်, ဒီးမတၤလၢ mortar န့ၣ်ဒီး အဒိၣ်ကတၢၢ်ဒီးစးထီၣ်ဝဲဒၣ်လၢ 79 အဝဲ 50 န့ၣ် အဆံးဒီး mortar ဖိ mortar ဖိတထီၣ်ထီၣ်ထီၣ် mortar တဖၣ်န့ၣ်မ့ၢ်နီၤ, mortar ဖီခိၣ်ဒီးအိၣ်ဝဲ rocket န့ၣ်မ့ၢ်နီၤ, ဒီးဟီၣ်ကဝီၤကမျၢၢ်လၢအဃ့ၢ်အိၣ်ကဒုတဖၣ် မုၢ်ဆါခီဆၢကတီၢ်အိၣ်ဝဲလၢတၢ်ပာ်ပနီၣ်ဝဲ တၢ်ဃ့ၢ်အိၣ်ကဒုအလီၢ် ဘၣ်ဆၣ်မုၢ်နၤခီဆၢကတီၢ် တၢ်ပျံၤတၢ်ဖုးအပူၤ ဃ့ၢ်ထီၣ်မံဝဲလၢတၢ်လီၢ်အဂၤ လၢသူမွဲကျိကပၤအိၣ်ဝဲအိၣ်ဝဲဒၣ်န့ၣ်လီၤ. တၢ်ကဲထီၣ်သးလၢသုးမီၤစိရိၤတၢ်ခးလီၤဝဲကျိဖးဒိၣ်လၢကီၢ်ကၠီၣ်တဲၣ်ပူၤလီၤတဲာ်ဝဲအဖီခိၣ်အံၤန့ၣ် ကၠီၣ်တဲၣ်တကပၤက့ၤခးဆၢက့ၤအဝဲသ့ၣ်ဒီး 81 mm, 120 mm ဒီး 60 mm မ့ၣ်ပိၢ်အခုတဖၣ်န့ၣ်လီၤ. တၢ်ဂ့ၢ်အံၤ ကၠီၣ်တဲၣ်သုးရိၣ်မဲခိၣ်ကျၢၢ်ခံလၢကိးဒၣ် ဝါရထ့ၣ်ဖုယၣ် အဝဲစံးဘၣ်ဝဲဒၣ် ကၠီၣ်တဲၣ်တၢ်ကစီၣ်သ့ၣ်တဖၣ်သ့ၣ်ညါဘၣ်န့ၣ်လီၤ. ခးဆၢကဒါဝဲဒၣ် 81 mm တဖျၢၣ်, 120 mm တဖျၢၣ်ဒီး 60 MM ခံဖျၢၣ်န့ၣ်လီၤ. ခီပညီက့ၤခးဆၢဝဲဒၣ်န့ၣ် တမ့ၢ်လၢအဝဲယိၤက့ၤခးဆၢဒၣ် တမ့ၢ်ခးဆၢလၢကျိဖးဒိၣ်လၢတခါန့ၣ် ကဲဝဲဒၣ်ကျိဖးဒိၣ်လၢပသ့ၣ်ညါလၢအမ့ၢ်ဝဲဒၣ် အဝဲ 81 MM အဝဲဒၣ်ကိးဒၣ် smoke kit ကိးဒၣ် smoke mortar bomb အဝဲ cat ux ကိးဒၣ် CAT-UXO သုကသ့ၣ်ညါလီၤမ့ၢ်နီၤ. ကျိဖးဒိၣ်လၢပှၤခးလီၤလီၤတဲာ်ဒီးခုၣ်ဒ်န့ၣ်လီၤမ့ၢ်နီၤ. တမ့ၢ်လၢအခးဝဲလၢကျိဖးဒိၣ်လၢ ခးဘၣ်ဒိ ခီပညီဒ်သိးတၢ်သိၣ်လိအချံတခါခါဒ်န့ၣ်မ့ၢ်နီၤ. ခီပညီခးနၢ်ပၢၢ်ဝဲ အဝဲခး နၢ်ပၢၢ်ပယီၤတပၤမ့ၢ်နီၤ က့ၤခးဆၢဝဲဒၣ်ဝဲဒ်န့ၣ် အိၣ်ဝဲဒၣ်အသိးန့ၣ်လီၤ. ခဲလၢာ်န့ၣ်လွံၢ်ဖျၢၣ်မ့ၢ်နီၤ. ဒီးယိၤတပၤန့ၣ်က့ၤခးဆၢဝဲဒၣ်တၢ်ဂ့ၢ်ထဲန့ၣ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤလီၤတိၢ်လီၤဆီဂုၤအဂၤဒ်ဘၣ်ယၤတအိၣ်ဘၣ်ယၤနီတမံၤဘၣ်မ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢ သုးမီၤစိရိၤတကပၤဒီး ခဲအံၤဒ်ကျဲဒ်လဲၣ်ဒ်လဲၣ် အသ့ၣ်တၢ်မၤန့ၣ်မၤဝဲလီၤ. မၤဝဲဒၣ်လၢတၢ်ဒုးတၢ်ယၤတပၤမ့ၢ်ဂ့ၤ လၢတၢ်အိၣ်သးကလုာ်လုာ်ကျဲဘိဘိဖီခိၣ်န့ၣ်မ့ၢ်နီၤ. အဃိတၢ်န့ၣ် အဝဲတၢ်လၢလီၤဘၣ်ယိၣ်ဒိၣ်ကတၢၢ်အိၣ်ဝဲဒၣ်မ့ၢ်နီၤ. Okay ဒီပုၢ်ဒီဝဲၢ် အဝဲတၢ်ဂ့ၢ်တၢ်ကျိၤတၢ်လၢအလီၤတိၢ်လီၤဆီမ့ၢ်အိၣ်ဝဲဒ်န့ၣ် ယကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအံၤခဲလၢာ်.